မ်သုဘၣ်အမုာ်ထီဘိတက့ၢ်. ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် တနံၤအံၤ သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးတၢ်ဂ့ၢ် လၢအစံးဝဲဒၣ် တၢ်နာ်ဒီးတၢ်မၤန့ၣ်လီၤ. လံာ်ယၤကိာ်အဆၢဒိၣ် 2 အဆၢဖိ 26, အဂ့ၢ်ဒ်အံၤ, ဒ်နီၢ်ခိတအိၣ်ဘၣ်ဒီးသးန့ၣ် မ့ၢ်တၢ်သံအသိးန့ၣ်, တၢ်နာ်တအိၣ်ဘၣ်ဒီးတၢ်မၤတဖၣ် မ့ၢ်တၢ်သံစ့ၢ်ကီးဒ်န့ၣ်အသိးလီၤ. ပအိၣ်မူလၢဟီၣ်ခိၣ်တဘ့ၣ်ညါအံၤအပူၤန့ၣ် တၢ်အိၣ်ဝဲဒၣ်ခံမံၤ, တၢ်သ့ၣ်ညါဒီးတၢ်မၤ, မ့တမ့ၢ်တၢ်နာ်ဒီးတၢ်မၤန့ၣ်လီၤ. ပသ့ၣ်ညါကစၢ်ယ့ၣ်ၡူးခရံာ်လံ, ကဘၣ်ပိာ်ထွဲထီၣ်အခံဒီးတၢ်စူၢ်အီၤနာ်အီၤန့ၣ်လီၤ. ဒီးဒ်န့ၣ်အသိးတၢ်မၤလၢကဘၣ်ပိာ်ထွဲထီၣ်အခံလၢအကါဒိၣ်န့ၣ်မ့ၢ်ဝဲဒၣ် တၢ်အိၣ်ဖျဲၣ်ခံစုတစု, တၢ်ဒိးစူၢ်ဒိးဘျၢပသးလၢထံန့ၣ်လီၤ. မ့တမ့ၢ်ဒ်န့ၣ်ဘၣ်အဃိန့ၣ် ကမ့ၢ်တၢ်သံန့ၣ်လီၤ. ဆၢကတီၢ်ခဲအံၤ တၢ်ဂ့ၢ်ထီထီၣ်တမံၤမံၤန့ၣ် ပကသ့ၣ်ညါနၢ်ပၢၢ်အီၤအဂီၢ်ညီဝဲဘၣ်ဆၣ်, လၢပကမူထွဲဒီးပကမၤထွဲအီၤအဂီၢ်တခီ, မ့ၢ်တၢ်လၢအကီဝဲဒိၣ်မးန့ၣ်လီၤ. ဒ်န့ၣ်အသိး ပှၤတဂၤလၢ်လၢ်အိၣ်ဒီးတၢ်သ့ၣ်ညါဘၣ်ဆၣ် တကြၢးဆၢကတီၢ်ကွံာ်ဝဲဘၣ်. ကဘၣ်ကျဲးစၢးမၤလိတၢ်, ကဘၣ်ကျဲးစၢးဖးလံာ်ဖးလဲၢ်, ဒီးကဘၣ်ကျဲးစၢးဒုးအိၣ်ထီၣ်အတၢ်သ့ၣ်ညါ ခီဖျိတၢ်မၤလၢအလၢအပှဲၤန့ၣ်လီၤ. တၢ်သ့ၣ်ညါလၢတအိၣ်ဒီးတၢ်မၤန့ၣ် အလုၢ်အပှ့ၤတအိၣ်ဘၣ်. ဒ်န့ၣ်အသိးတၢ်နာ်လၢအတအိၣ်ဒီးတၢ်မၤစ့ၢ်ကီးန့ၣ် အဘျုးတအိၣ်ဘၣ်, ဒီးကမ့ၢ်ဒၣ်တၢ်သံန့ၣ်လီၤ. တၢ်နာ်န့ၣ် လီၤဂာ်ဒီးပမဲာ်ချံခံတိာ်, ဒီးတၢ်မၤန့ၣ် လီၤဂာ်ဒီးပခီၣ်ခံခီန့ၣ်လီၤ. ဖဲပမဲာ်ချံကွၢ်တၢ် ဒီးထံၣ်တၢ်အခါန့ၣ် ပခီၣ်ခံခီမ့ၢ်တထွဲထီၣ်ဒီးလဲၤတၢ်အဃိ, ဒီးပခီၣ်ခံခီမ့ၢ်တအိၣ်ဝဲဘၣ်အဃိန့ၣ် ပကတုၤဃီၤဆူမဲာ်ချံအတၢ်ထံၣ် ဒီးအဖီတၢၣ်အဂီၢ်တသ့ဘၣ်. မဲာ်ချံခံတိာ်ဒီးခီၣ်ခံခီ ကဘၣ်မၤသကိးတၢ်မၤဒီး တၢ်မၤကကဲထီၣ် ဒီးပကတုၤဃီၤဆူဖီတၢၣ်န့ၣ်လီၤ. ဒ်န့ၣ်အသိး တၢ်နာ်န့ၣ် လီၤဂာ်ဒီးထးလၢပှၤဆးတၢ်တဘိ, မ့မ့ၢ်တၢ်မၤခီန့ၣ် လီၤဂာ်ဒီးလုၢ်ဘီခူၣ်, လုၢ်လၢပှၤဆးတၢ်ပှၤသူအီၤန့ၣ်လီၤ. ပှၤဆးတၢ်စဲးနီၣ်တဂၤ, ပှၤလၢအဆးတၢ်တဂၤ, ဖဲအဆးတၢ်ကူတၢ်ကၤတခါခါန့ၣ် မ့ၢ်အိၣ်ဒၣ်ထဲထးတဘိအဃိန့ၣ် တၢ်ကူတၢ်ကၤလၢအဆးဝဲန့ၣ် တၢ်မၤတကဲထီၣ်ဘၣ်. မ့ၢ်ပာ်ဃုာ်ဒီးလုၢ်န့ၣ်မးဒီးတၢ်မၤကဲထီၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ ထးမ့ၢ်ဂ့ၤ, လုၢ်ဘီခူၣ်မ့ၢ်ဂ့ၤ, ကဘၣ်မၤသကိးတၢ်မၤဒီး တၢ်မၤကဝံၤဝဲဂ့ၤဂ့ၤဘၣ်ဘၣ်န့ၣ်လီၤ. ဒ်လံာ်စီဆှံပာ်ဖျါဝဲအသိး ပှၤဃဲသဲမုၣ်နီၢ်ရၤဃးစ့ၢ်ကီးန့ၣ် တူၢ်လိာ်ဝဲဒၣ် အံၣ်စရ့လးဖိအပှၤကွၢ်ဃုာ်ကွၢ်စူၣ်တၢ်တဖၣ်, ဒီးမၤစၢၤဝဲဒ်သိးကဃ့ၢ်ပူၤဖျဲးကွံာ်ဘၣ်အသးလၢကျဲအဂၤတဘိအဃိန့ၣ် ပှၤဃဲသဲမုၣ်တဂၤအံၤ အဝဲဒၣ်ပူၤဖျဲးလၢတၢ်မၤသံကွံာ်အီၤခီဖျိအတၢ်မၤအဃိလီၤ. ဒ်န့ၣ်အသိး ပပၢ်လၢပျၢၤစီၤအၤဘြၤဟၣ်စ့ၢ်ကီး ဘၣ်တၢ်ပာ်တီပာ်လိၤအီၤခီဖျိအတၢ်မၤ, ဖဲအဝဲလုၢ်ထီၣ်အဖိခွါစီၤအံၤစဲး လၢတၢ်လုၢ်လီၢ်အဖီခိၣ်အခါန့ၣ်လီၤ. အဝဲအတၢ်စူၢ်တၢ်နာ် ဒီးအတၢ်မၤခံမံၤလိာ် ပာ်ဖှိၣ်ထီၣ်အသး မၤသကိးတၢ်အဃိန့ၣ် တၢ်ကွဲးအသးစံးဝဲဒ်အံၤ, စီၤအၤဘြၤဟၣ်နာ်ကစၢ်ယွၤဒီး ခီဖျိလၢအတၢ်မၤအဃိ ကစၢ်ယွၤတူၢ်လိာ်အီၤဒ်ပှၤတီပှၤလိၤအသိးအံၤ လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ စီၤအၤဘြၤဟၣ်ဘၣ်တၢ်ကိးအီၤလၢယွၤအတံၤသကိးန့ၣ်လီၤ. ပကထံၣ်ဘၣ်လၢပှၤတဂၤဘၣ်တၢ်ပာ်တီပာ်လိၤအီၤန့ၣ် တမ့ၢ်ထဲအတၢ်စူၢ်တၢ်နာ်တမံၤဧိၤန့ၣ်ဘၣ်, လၢအတၢ်မၤအဃိလီၤ. ကစၢ်ယွၤ ဒီးကစၢ်ယ့ၣ်ၡူးခရံာ်အခ့အပှၤစီၤယၤကိာ် ကတိၤဒိၣ်ဒီးဆၢဂ့ၤဆၢဝါဝဲဒၣ် ပှၤ 12 ဒူၣ် လၢအအိၣ်လီၤမုၢ်ပြံပြါအလီၢ်အခါန့ၣ်ဒ်အံၤ, ဒ်နီၢ်ခိတအိၣ်ဘၣ်ဒီးသးန့ၣ် မ့ၢ်တၢ်သံအသိးန့ၣ်, တၢ်နာ်တအိၣ်ဘၣ်ဒီးတၢ်မၤတဖၣ်စ့ၢ်ကီး မ့ၢ်တၢ်သံစ့ၢ်ကီးဒ်န့ၣ်အသိးလီၤ. တဘၣ်ပာ်ထီၣ်ထီနသးထဲလၢနအိၣ်ဒီးတၢ်သ့ၣ်ညါ, တၢ်ကူၣ်ဘၣ်ကူၣ်သ့လၢအတီၤထီ, ဒီးတၢ်ထူးတၢ်တီၤအိၣ်အါဝဲဂီၢ်ဝဲအဃိတဂ့ၤ, ဒီးတဘၣ်ပာ်ထီၣ်ထီနသး လၢနတၢ်နာ်ဒိၣ်ဝဲအါဝဲအဃိန့ၣ်တဂ့ၤ. တၢ်မၤမ့ၢ်တအိၣ်ဘၣ်န့ၣ် ကမ့ၢ်တၢ်ကလီကလီ, ကမ့ၢ်တၢ်ဟးဂီၤ, ဒီးကမ့ၢ်တၢ်သံန့ၣ်လီၤ. လၢတၢ်န့ၣ်အဃိ မ်နကမ့ၢ်ပှၤလၢအပာ်ဖျါထီၣ် နတၢ်မၤအလၢအပှဲၤ ဒ်နတၢ်နာ်အိၣ်ဝဲအသိးအဂီၢ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးခီဖျိကစၢ်ယွၤအကလုၢ်ကထါန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤပှၤဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.